ဂ့ၤကိးဂၤဒဲးနီၤ, ခဲအံၤန့ၣ် ယဟဲဝဲဒၣ်လၢ Saint Paul နီၤ, ယဟဲဝဲဒၣ်လၢအဝဲန့ၣ် ဒ့မုၣ်ဖိတဒူၣ်အံၤ ပျးန့ၢ်သ့ၣ် အဝဲသ့ၣ်မၤတၢ်လဲၤကိးတနံၤယါအံၤ, ယတစံၣ်လၢာ်လံအမဲာ်ဆှး, Where's Eglin? Eglin မး, အဝဲသ့ၣ်မၤမတၤဒ်လဲၣ်န့ၣ် ပကသံကွၢ်စၢ်ဂီၢ်မး, လဲၤပလီၤန့ၣ်. Okay, အဝဲသ့ၣ်ကတဲာ်ကတီၤဝဲဒၣ်သးလၢခဲမုၢ်ဆ့ၣ်န့ၣ်နီၤ, အဝဲသ့ၣ်မၤဝဲဒၣ် fundraiser လၢအဝဲန့ၣ် ကရံၣ်နံၣ် IDP မ့ၢ်နီၤ, အဝဲန့ၣ်ပှၤဃ့ၢ်မှံဟးဖျိးလၢ အဝဲန့ၣ်ကရံၣ်နံၣ်ကီၢ်စဲၣ်တပၤမ့ၢ်နီၤ. အဃိသတးန့ၣ် ခဲအံၤန့ၣ် ယကပျးန့ၢ်သုအ flyer ဖိတစဲးလၢယဒိးန့ၢ်ဝဲဒၣ်အဂီၤမုၢ်ကၢ ဒီးအဝဲသ့ၣ်မၤဝဲဒၣ်နီၤ fundraising ဝဲအံၤန့ၣ်နီၤ ကဲဒၣ်သးစၢ်သ့ၣ်တဖၣ်လၢ Emmanuel Karen Baptist Church, Nazareth Karen Baptist Church ဒီး Shiloh Karen Baptist Church သးစၢ်သ့ၣ်တဖၣ်နီၤ အဝဲသ့ၣ်မၤသကိးဝဲဒၣ်မ့ၢ်နီၤ ဘၣ်ဃးဝဲဒၣ်လၢတၢ်ကတဲာ်ကတီၤဝဲဒၣ်တၢ်အီၣ်တၢ်အီလၢအဝဲသ့ၣ်ကဆးဝဲဒၣ်သ့ၣ်တဖၣ် ဒီးအဝဲသ့ၣ်မၤစ့ၢ်ကီးဝဲဒၣ် delivery မ့ၢ်နီၤ, နာ်က့နကဘၣ်စးထီၣ် order ဝဲဒၣ်လၢ Wednesday တုၤဝဲဒၣ်လၢ Thursday မ့ၢ်နီၤ. အဃိသတးန့ၣ် တနံၤညါအံၤန့ၣ် အကဲဝဲဒၣ် Saturday, Friday နီၤ. အဃိသတးန့ၣ် မ့မ့ၢ်လၢ delivery အီၤဒ်န့ၣ် သုမ့ၢ် order နံၤညါဒ် စဲးခံမ့ၢ်ဧါ. တစဲးခံဘၣ် န order န့ၣ်ဒ်လီၤ, ခဲမုၢ်ဆ့ၣ်နာ်က့န့ၣ်ဒ်လီၤ. ခဲမုၢ်ဆ့ၣ်နာ်က့န့ၣ်ဒ်လီၤနီၤ. Okay, အဃိသတးန့ၣ် သုမ့ၢ်အိၣ်လၢအဝဲန့ၣ် Saint Paul န့ၣ်နီၤ ဘၣ်ဃးဝဲဒၣ်လၢ delivery န့ၣ်နီၤ ခဲမုၢ်ဆ့ၣ်နာ်က့န့ၣ်ဒ်လီၤနီၤ. ဒီး နမ့ၢ် order $30 and up န့ၣ် အအါန့ၣ် 30 န့ၣ် ပ delivery န့ၣ် နမ့ၢ်အိၣ်ဝဲဒၣ်လၢ Saint Paul ပူၤမ့ၢ်နီၤ, အဝဲန့ၣ် နမ့ၢ် order ဝဲဒၣ် တၢ်အီၣ်တၢ်အီသ့ၣ် အါန့ၢ်ဒံးဝဲဒၣ် $30 ဒ်ဒီး အဝဲသ့ၣ်လဲၤဆှၢန့ၢ်နၤမ့ၢ်နီၤ. နမ့ၢ် order လီၤတဘၣ်ခံဘၣ်ဒ်န့ၣ် နဟဲအီၣ်လၢအဝဲန့ၣ် တၢ်လီၢ်ဝဲန့ၣ်သး, ဒီးအဝဲန့ၣ်တၢ်လီၢ်လၢသုကမၤန့ၣ်လၢဖဲလဲၣ်. လၢ Emmanuel Karen Baptist Church address န့ၣ်အိၣ်လၢဖဲလဲၣ်. Okay နီၤ. အဝဲန့ၣ် Emmanuel Karen Baptist Church နီၤ, address န့ၣ် 400 Oxford Street North, Saint Paul, Minnesota 55104 နီၤ, 400 Oxford Street North, Saint Paul, Minnesota 55103 နီၤ. အဃိသတးန့ၣ် ပှၤလၢအအိၣ်လၢအဝဲန့ၣ် Saint Paul ကိးဂၤဒဲးနီၤ, လၢမုၣ်ကနီၤဒိၣ်တၢ်ဂ့ၤအိၣ်တဘျုးဂၤဖဲ အဝဲသ့ၣ်မၤတၢ်အဃိသတးန့ၣ် ယကွဲးမုာ်သ့ၣ်သုကဟဲကွၢ်စၢၤမုၣ်ကနီၤတဘျါက့နီၤ. တမ့ၢ်ထဲလၢဟဲအီၣ်ဒၣ်ဝဲကွၢ်စၢၤမုၣ်ကနီၤပာ်အံၤမး အဃိသတးန့ၣ် ဒီးဒုး ဖိသၣ်ခွါအိၣ်က့နီၤ လၢမုၣ်ကနီၤအဂီၢ်န့ၣ် အဃိသတးန့ၣ် အကဲဒၣ်သးစၢ်လၢကၠိဘါယွၤ တၢ်အိၣ်ဖှိၣ်သၢဖု အဝဲသ့ၣ်ကရၢကရိဒီးမၤသကိးဝဲနီၤ. တၢ်အီၣ်သ့ၣ်တဖၣ်အံၤလၢ ယတတဲဒံးဘၣ် ယထူၣ်ဖဲထံထီၣ်လံဘၣ်တၢ်အီၣ်မး. နတဲဘၣ်ကဲတၢ်အီၣ်တဖၣ်န့ၣ် တၢ်အီၣ်န့ၣ် အိၣ်ဝဲဒၣ် tofu တိပူတိနီၤ, ဘျီဒု ဖးကဖး ဘျီဒုန့ၣ် ခီနီ စဲးကြီ sushi ဒီး ယံၤခဲတိ ဒီး paratha ဒီး နလဲၣ် တၢ်ညၣ် meatballs. Okay, တၢ်အီၣ်သ့ၣ်တဖၣ်နီၤ လၢအံၤ အဝဲန့ၣ် tofu န့ၣ် တခွါန့ၣ် 5 dollar လီၤ. သုမ့ၢ်ဟးလိာ်ခိၣ်လိာ်ကွဲသုပှ့ၤအီၣ်ဒၣ်န့ၣ် လၢာ်ဒီဒူၣ်အဃိသတးန့ၣ် တိၢ်မၤဘူၣ်ဝဲအံၤန့ၣ်လၢအဝဲန့ၣ် ပှၤဃ့ၢ်မှံဟးဖျိးသ့ၣ်အဂီၢ်အဃိသတးန့ၣ် 5 dollar ဖိ 10 dollar ဖိလီၤန့ၣ် တမ့ၢ်တၢ်ဃၢတၢ်စ့ဘၣ်အဃိန့ၣ်နီၤ ယဆၢမုၢ်လၢ်လၢသုကဟဲနီၤ သုဝဲလၢအအိၣ်ဘူးသ့ၣ်တဖၣ် ဖးကဖီန့ၣ် 5 dollar စ့ၢ်ကီးနီၤ, ခီနီန့ၣ် 5 dollar, စဲးကြီန့ၣ် ခံခါန့ၣ် 1 dollar မ့ၢ်နီၤ, ခံခါန့ၣ် အဝဲန့ၣ် ကဲဝဲဒၣ်ဒ်သိးတလိၣ်တလိၣ်ဖိနီၤ, ဘဲဒိၣ်မး အဝဲသ့ၣ်မၤန့ၣ် ယအီၣ်ကွၢ်ဝံၤလံ လီၤဒ်န့ၣ် အဝဲန့ၣ် ယံၤခဲတိနီၤ, ခဲမုၢ်ဆ့ၣ်န့ၣ် အဝဲန့ၣ် တၢ်ကလၢၤတစဲးစဲးအဃိန့ၣ် ယံၤခဲတိန့ၣ် သုအီၣ်န့ၣ်ဘၣ်မဲလီၤ. Sushi န့ၣ်နီၤ အဝဲန့ၣ် sushi တခါအံၤဖျါဘဲသ့ၣ်အီၤ 10 dollar မ့ၢ်နီၤ, ဘျီဒ်န့ၣ် paratha တခါန့ၣ်နီၤ သၢခါန့ၣ် 5 dollar နီၤ, အဃိသတးန့ၣ် တၢ်အီၣ်တၢ်အီသ့ၣ်တဖၣ်အံၤန့ၣ်နီၤ အဝဲန့ၣ်ဘဲက့နီၤ, ဒီးအပှ့ၤစ့ၢ်ကီး ပတဲတၢ်တမ့ၢ် အပှ့ၤဒိၣ်ဒ်သိး ထူဖိတၢ်ဖိဘၣ်အဃိသတးန့ၣ်နီၤ ကကဲဝဲဒၣ်သုဟဲပှ့ၤအီၤတခွါဖိခံခွါဖိန့ၣ် ကကဲဘျုးဝဲဒၣ်လၢပှၤဃ့ၢ်မှံဟးဖျိးမ့ၢ်နီၤ အဃိသတးန့ၣ် ခဲအံၤ ပမၤစဲးကြီ ကဆါလံနာ်က့ လၢပှၤကလုာ်အဂီၢ်န့ၣ် ပမၤဆူၣ် ကပျးန့ၢ်သုစဲး အဝဲသ့ၣ်မၤပသံဝဲလံ ကျဲးစၢးဝဲဒၣ်လံ ပှဲၤပှဲၤ ပှၤတ့တၢ်ဒုးန့ၣ် အမုၣ်ကနီၤဒိၣ်တၢ်ဂ့ၤလဲၣ်လဲၣ်လီၤ အဃိသတးန့ၣ် ဘဲသကွၢ်လီၤလံ အမုၢ်ဂၤပာ်တဂၤယဲ လၢမုၣ်ကနီၤကျါန့ၣ် ဆ့ၣ်နီၤလၢမုၣ်ကနီၤကျါန့ၣ် မုၣ်ကနီၤလီၤ. တၢ်ဘျုးကိးဂၤဒဲးနီၤ, ပှၤလၢအဝဲန့ၣ်အိၣ်လၢ Saint Paul ဒီးအဘူးသ့ၣ်တဖၣ်နီၤ, အဝဲန့ၣ်ဆၢမုၢ်လၢ်လၢသုကဟဲမ့ၢ်နီၤ. သုကွၢ်ဒၣ်လၢ flyer ဖဲအံၤ phone နီၣ်ဂံၢ်အိၣ်နီၤ, လၢသုမ့ၢ်အဲၣ်ဒိး order ဝဲဒၣ်လၢပှၤကလဲၤဆှၢန့ၢ်သုမ့ၢ်နီၤ. အဝဲန့ၣ် ရ့ယၤမူ နဆဲးကျၢအီၤဖဲန့ၣ်လၢလီတဲစိနီၣ်ဂံၢ်န့ၣ် 651558191 မ့ၢ်နီၤ. အဝဲန့ၣ် ခံဂၤတဂၤန့ၣ် ကၠီမၢ်နီၤ, phone နီၣ်ဂံၢ်န့ၣ် 651353964 မ့ၢ်နီၤ. အဃိသတးန့ၣ် အဝဲန့ၣ် flyer ဖဲန့ၣ် information အိၣ်နီၤ. ဒီးအဝဲန့ၣ် ခဲမုၢ်ဆ့ၣ်န့ၣ်နီၤ, အဝဲသ့ၣ်မၤဝဲန့ၣ် Saturday မ့ၢ်နီၤ, လါမ့ၤ 8 သီမ့ၢ်နီၤ, စးထီၣ်ဝဲဒၣ်လၢ 9 နၣ်ရံၣ် ဂီၤခီမ့ၢ်နီၤ, ဂီၤခီ 9 နၣ်ရံၣ် တုၤလၢဟါလီၤခီ 4 နၣ်ရံၣ်ညါ. အဃိသတးန့ၣ် သုမ့ၢ်ဘၣ်သးအီၣ်ဂီၤခီတၢ်အီၣ်နီၤ, သု order န့ၣ် အိၣ်စ့ၢ်ကီးလီၤနီၤ. ဒီးဂီၤခီသုတလီၤဘဲဘၣ်, သုသးလီလၢမုၢ်ဆါခီစ့ၢ်ကီး သု order လၢမုၢ်ဆါခီဆၢကတီၢ်သ့, မ့တမ့ၢ်ဒၣ်ဒီးသုလဲၤသ့မ့ၢ်နီၤ, သုလဲၤရ့လိာ်မုာ်လိာ်မ့ၢ်ဧါနီၤ. ဘျီဒ်န့ၣ် ဟါလီၤခီစ့ၢ်ကီးဒၣ် တုၤလၢဟါလီၤခီ 4 နၣ်ရံၣ်ညါမ့ၢ်နီၤ. ပှၤတဲဝဲန့ၣ် တဲအါတထီၣ်လၢၤဘၣ်လံ, ဘၣ်သးအီၣ်ဒၣ်ဒိၣ်တလၢာ်န့ၣ် ပယီၤတဲတတုၤန့ၣ်မ့ၢ်နီၤ, တဲအီၣ်ဒုးထူၣ်ဖျဲးထံထီၣ်န့ၣ်န့ၣ် ယတဲအီၣ်မးတထီၣ်လၢၤဘၣ်. ပှၤတဒုအံၤမၤအီၣ်ဒၣ်မုာ်နီၤ. မ့ၢ်ယဟဲတုၤစ့ဖီလံ, အမုၣ်ကနီၤကိးဂၤဒဲးလီၤ, ပာ်ဃုာ်ဒီးယၤသ့ၣ်ကၠီလီၤ, အဝဲန့ၣ် မုၣ်ကနီၤကိးဂၤလီၤနီၤ. ဘျီဒ်န့ၣ် သုမ့ၢ်အဲၣ်ဒိး ဒ်သိးအဒိသုဟဲ order ယၤ တစဲးတမှဲလီၤနာ်က့, သုမ့ၢ်အဲၣ်ဒိးဟ့ၣ်လီၤတိၢ်မၤဘူၣ်အဒိတပီၢ်သ့ၣ်နီၤ, သုဟ့ၣ်လီၤသ့နီၤ, သုဟ့ၣ်လီၤဒီမၢသ့ၣ်နာ်က့ ပှၤတဒူတၢ်ဘၣ်. အဃိသတးန့ၣ် တိၢ်မၤဘူၣ်န့ၣ် ကွၢ်လၢသုဘၣ်သးဟ့ၣ်လီၤမ့ၢ်နီၤ, တမ့ၢ်ထဲလၢပှ့ၤအီၣ်တၢ်ဘၣ်မ့ၢ်ဧါနီၤ, သုပှ့ၤအီၣ်သ့ အဝဲန့ၣ် 5 dollar ဖိ 10 dollar ဖိ, ဒီးသုမ့ၢ်အဲၣ်ဒိးဟ့ၣ်လီၤတိၢ်မၤဘူၣ်ကန့ၣ်သ့နီၤ, လၢန့ၣ်ဟဲအါထီၣ်လံ အဝဲန့ၣ်သးစၢ်သ့ၣ်တဖၣ်နီၤ. တၢ်ဘျုး and ဆၢမုၢ်လၢ် ဆၢထံၣ်ဘၣ်သုခဲမုၢ်ဆ့ၣ်နီၤ. ယတလဲၤဘၣ်နာ်က့ လဲၤ အဒိတၢ်ဂ့ၤဂၤ မ့ၢ်တလဲၤအီၤဒ်မၤစၢ်လီၤ ဘၣ်လဲၤဝဲနီၤ. ယလဲၤတချုးဘၣ်အဃိသတးန့ၣ် ယမၤပာ်စၢၤသု သုဘၣ်ဒ်န့ၣ် သုလဲၤဟံးအီၤခဲမုၢ်ဆ့ၣ်. Okay, okay နီၤ, တၢ်ဘျုးလီၤနီၤ, နၤလၢအဂ့ၤကိးဂၤဒဲး မ့ၢ်က့နီၤ, ခဲမုၢ်ဆ့ၣ်န့ၣ် ပှၤလၢအိၣ်လၢ Saint Paul ဒီး အကပိာ်ကပၤသ့ၣ်တဖၣ်နီၤ, ဟဲအဝဲန့ၣ် ဟ့ၣ်ဂံၢ်ဟ့ၣ်ဘါဝဲသ့ၣ် fundraising မ့ၢ်နီၤ.